နံၤလၢအဂ့ၤ နံၤလၢအဂ့ၤ, ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ, တၢ်ကစီၣ်တခါအံၤဒုးပှၤ အဝဲမ့ၢ်ကီၢ်ကၠီၣ်တဲၣ်အခိၣ်အနၢ်သ့ၣ်တဖၣ် မ့ၢ်ပှၤဂ့ၤကအိၣ်ဒံးဧါ, ပတဲတဘၣ်ဘၣ်လၢ အကထီၣ်ပၢထံအီၣ်ကီၢ်, ယဆိကမိၣ်သးလၢခါဆူညါဒီး ကမ့ၢ်က့ၤဝဲဒၣ် အ people အဖးလၢကပၢဘၣ်တၢ်ဒုး ပတဲတဘၣ်ဘၣ်နီၤ, ဘၣ်မတၤဒ်လဲၣ် အဝဲတဒူၣ်န့ၣ် စုလဲၤဘျးထီဘၣ်အၢဘၣ်သီလီၤထွံလီၤယွၤကိးဂၤဒဲး တၢ်ပာ်ဖျါထီၣ် လၢနဲနၢ်အတၢ်ကစီၣ်ပာ်ဖျါထီၣ်ဝဲဒၣ် ကွဲးလီၤဝဲဒၣ်ခိၣ်တီဒ်အံၤ ဒီပုၢ်ဝဲၢ်နီၤ, လၢတနံၤညါလါထီၣ် 7 သီ, တဲဝဲဒၣ် ไม่ใช่ผู้ชาย บิ๊กโจ๊ก ตีวงแคบ แฉอดีตนายกรัฐมนตรี ตั้งฐานในต่างประเทศ รับเคลียร์พนันออนไลน์ အဝဲဒၣ်န့ၣ် ข่าว တၢ်ကစီၣ်နဲနၢ်အတၢ်ပာ်ဖျါန့ၣ်လီၤ. ကွဲးဝဲဒၣ်ဆူအမဲာ်ညါန့ၣ် ကအံၤနၤဧၢ ဒီပုၢ်ဝဲၢ်, အခီပညီအိၣ်ခိးကွဲးဝဲဒၣ်ဒ်အံၤနီၤ, ဘံၣ်ကၠိ လဲၤဒီးတၢ်သမံသမိးတၢ် interview အီၤလၢတၢ်ကစီၣ်သန့တခါလၢနဲနၢ်, အဝဲပာ်ဖျါထီၣ်ဝဲဒ်အံၤ တမ့ၢ်ပိာ်ခွါဘၣ် အဝဲထုးလီၤအံၣ်ဝဲဒၣ်အသကွီၢ်တက့ၢ်, မ့ၢ်ဝဲဒၣ်ကီၢ်ခိၣ်လီၢ်လံၤတဂၤ လဲၤတီၣ်ထီၣ်ဝဲအ center လဲၤပာ်ထီၣ်ဝဲအ center လၢထံဂၤကီၢ်ဂၤ လၢအဘၣ်ဃးဒီးတၢ်တၤကျိၣ်တၤစ့ တၢ်ရဲၣ်တၢ်ကျဲၤသ့ၣ်တဖၣ် တၢ်တဘၣ်တၢ်တမ့ၢ်ဘၣ်ခဲလၢာ်ခဲဆ့န့ၣ် အဝဲမၤဘၣ်မၤမ့ၢ်ဝဲဒၣ်သ့န့ၣ်လီၤ. အဝဲန့ၣ် မ့ၢ်ဝဲဒၣ်ကီၢ်ခိၣ်လီၢ်လံၤဒီးတမ့ၢ်ပိာ်ခွါဘၣ်. မ့မ့ၢ်ဒ်န့ၣ်ဒီးမတၤတဂၤလီၤ. အဝဲဒၣ်န့ၣ် ယဆိကမိၣ်သးမ့ၢ်တဲယၤန့ၣ် ဒီပုၢ်ဝဲၢ်တယာ်ဝဲကဘၣ်မတၤတဂၤလဲၣ်. ဘံၣ်ကၠိ အဝဲလဲၤဝဲတသ့လၢၤဘၣ် ပှၤဆီၣ်တံၢ်ဆီၣ်တနံၣ်အီၤ နာ်တလၢပှၤမၤ ပှၤကူၣ်အၢကူၣ်သီ ပှၤ ဒုးဟးထီၣ်ကွံာ်အလီၢ်လၤ ပှၤ block အီၤကိးကပၤဒဲးအဃိသတးန့ၣ် အဝဲဒွးဝဲဒၣ်လၢ သံသံမူမူ တၢ်လၢယသ့ၣ်ညါယပာ်ဖျါထီၣ်ခဲလၢာ်ခဲဆ့ အဃိသတးန့ၣ် ပှၤဘျးလၢအဃိတစှၤက့ဘၣ်အီၤ, လၢပှၤမံၤဟးဂီၤသၣ်ဟးဂီၤလၢအဃိတစှၤဘၣ်. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် တၢ်စိတၢ်ကမီၤဒိၣ်ဒံးအဃိ ဒီးအိၣ်ဝဲဒၣ်သ့ဒံး. ဘၣ်ဆၣ်တၢ်တနံၤညါအံၤ ဘံၣ်ကၠိအတၢ်ပာ်ဖျါထီၣ် ယကဟဲဖးဝံၤဒီပုၢ်ဝဲၢ်လၢတၢ်ကစီၣ်တစဲးဖိနီၤ. ဖဲလါထီၣ် 7 သီ 11 လါ 2025 နီၤ တနံၤညါအံၤ တၢ်ကစီၣ်သန့နီၤ လၢ အဝဲဒၣ် interview ဝဲဒၣ် พลตำรวจเอก สุรเชษฐ์ หักพาน လၢအမ့ၢ်ဝဲဒၣ်ပၢၤကီၢ်ခိၣ်သဃဲၤလီၢ်လံၤတဂၤ ခါအံၤတမ့ၢ်လၢၤဘၣ်နီၤ, တၢ်အဘၣ်တၢ်နီၤဟးထီၣ်ကွံာ်အီၤ, အဝဲကစၢ်ဟးထီၣ်ကွံာ်ဝဲ ဒီးလၢ ဘၣ်ယိၣ်လၢတၢ်ကမၣ်အဃိဒီးပှၤမၢဟးထီၣ်နီၤ. အဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢနဲနၢ်အတၢ်ကစီၣ်လၢတၢ်သမံသမိးအဆၢကတီၢ် ဖဲလါထီၣ် 6 သီ ဖဲမဟါတနံၤနီၤ, တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဝဲဒၣ်လၢ တၢ်အီၣ်ကဘျံးအီၣ်ကဘျၣ်ဟံးဝဲဒၣ်ပှၤမၤ scammer online သ့ၣ်တဖၣ်အကျိၣ်အစ့, ပှၤသမံသမိးတၢ်အခၢၣ်စးန့ၣ် မ့ၢ်ဝဲဒၣ် อัญชลี ภัยรีรักษ์ နီၤ, သံဒီးသံကွၢ်ဝဲဒၣ် ဘၣ်ဃးဝဲဒၣ်လၢ တၢ်ဂ့ၢ်န့ၣ် ကီၢ်ကၠီၣ်တဲၣ်ကီၢ်ခိၣ်အလီၢ်လံၤနီၤ, တဲဝဲဒၣ် အဝဲလဲၤသူၣ်လီၤအတၢ်ဖံးတၢ်မၤလၢတၢ်ကဘျံးကဘျၣ်ဘၣ်ဃးလၢတၢ်တၤကျိၣ်တၤစ့သပှၢ်ကတၢၢ်ဧါ လၢ ပှၤတၢ်ကီတၢ်ခဲမ့ၢ်အိၣ်န့ၣ် မ့ၢ်ဟဲ clear ဒီးသးနီၤ, အဝဲဒၣ်န့ၣ် ပာ်ဝဲဒၣ်ဒီးယဆိကမိၣ်ကမ့ၢ်ဝဲဒၣ်လၢ Cambodia အကီၢ်ပူၤလီၤ. တပူၤဘၣ်, ဘၣ်မတၤဒ်လဲၣ်, တၢ်ဂ့ၢ်တၢ်ကျိၤ drama ကဲထီၣ်ဝဲသးလၢအပူၤကွံာ်လၢအဝဲဒၣ် ဒီးပျံၤဘၣ်ဝဲဒၣ် Cambodia အကီၢ်ခိၣ်စ့ၢ်ကီးနီၤ, ဖုလဲၣ်ဖုသူဝဲဒၣ်စ့ၢ်ကီး ပကတဲမးဒ်န့ၣ်နီၤ. ဒီးလၢတၢ်သမံသမိးအပူၤန့ၣ် အဝဲဒၣ် ဘံၣ်ကၠိ နီၤ, พลตำรวจเอก สุรเชษฐ์ หักพาน အဝဲဒၣ်စံးဆၢဝဲဒၣ် ဘၣ်ဃးလၢ တၢ်မၤဟးဂီၤဝံၤတၢ်တြီဆၢတၢ်တဘၣ်တပူၤဘၣ်ဒီးတၢ်လံၣ်မူးလံၣ်မးတၢ်ကဘျံးကဘျၣ်သ့ၣ်တဖၣ်န့ၣ် ယအီၣ်ပတြၢၤဒီးယနာ်န့ၢ်ဝဲဒၣ် พลเอก ประยุทธ์ จันทร์โอชา လၢအမ့ၢ်ကီၢ်ခိၣ်လီၢ်လံၤတဂၤ လၢအမ့ၢ်သုးခိၣ်ဟဲပၢတၢ်, ခံဂၤတဂၤန့ၣ် မ့ၢ်ဝဲဒၣ်ဖံပီၣ် အဝဲဒၣ်န့ၣ် พลเอก ประวิตร วงษ์สุวรรณ ပှၤခံဂၤန့ၣ် သးနာ်လၢအမ့ၢ်ပှၤတီပှၤလိၤဘၣ်မတၤဒ်လဲၣ်, အဝဲမ့ၢ်သုးလၢအအဲၣ်ထံအဲၣ်ကီၢ်န့ၣ်လီၤ. တမၤတၢ်ကဘျံးကဘျၣ်တဃုအဘျုးဒၣ်ဝဲဘၣ်, တလံၣ်တလီဝဲဒၣ်ပှၤထံဖိကီၢ်ဖိဒီးပှၤကလုာ်ကါဃၢၤဘၣ်, တနီၤ တဲဝဲဒၣ်တၢ်ဂ့ၢ်အဝဲအံၤန့ၣ်လီၤတံၢ် တဲဝဲဒၣ်နီၤ. ဘၣ်ဆၣ်သနာ်က့ ပှၤအိၣ်ဝဲတနီၤလၢအမ့ၢ်ခိၣ်မ့ၢ်နၢ်နီၤ ကဲဝဲဒၣ်ပှၤထံဖိကီၢ်ဖိအခၢၣ်စး လဲၤသူၣ်ထီၣ်ဝဲဒၣ်အတၢ်မၤလီၢ်လၢထံဂၤကီၢ်ဂၤနီၤ. ဒီးယတဲလၢပှၤဝဲန့ၣ် မ့ၢ်ပိာ်ခွါပိာ်မုၣ်ဧါ ဒုးတတဲဘၣ်, ဘၣ်ဆၣ်သနာ်က့ တမ့ၢ်ပိာ်ခွါဘၣ် တဲဝဲဒၣ်. အဝဲဒၣ်န့ၣ် ပကသ့ၣ်ညါဝဲကီၢ်ခိၣ်အပူၤကွံာ်တဂၤလၢ အဝဲဒၣ် ပကတဲဒ်လဲၣ် စံၣ်ညီၣ်ကွီၢ်ဆၢတဲာ်အလီၢ်လၤလၢတကဲဘၣ်လၢၤဘၣ်တဂၤန့ၣ်လီၤ. ပှၤကၢ်ဃၢၤတအိၣ်ဘၣ်နီၤ, မ့ၢ်ပှၤဒိၣ်ကျိၣ်ဒိၣ်စ့ မ့ၢ်ပှၤဒိၣ်စိဒိၣ်ကမီၤအဖိအလံၤစ့ၢ်ကီးန့ၣ်လီၤ. ဒီးသးတပှ့ၤဘၣ်မံၤဘၣ် မ့ၢ်မတၤတဂၤမတၤတဂၤ, အဝဲတပှ့ၤဘၣ်နာ်က့ တၢ်ကတိၤလၢအဟးထီၣ်ဝဲဒၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢ บิ๊กโจ๊ก န့ၣ် သ့ၣ်ညါဝဲဒၣ်လီၤတံၢ်လၢပှၤဘၣ်ထွဲဘၣ်ဃးဒီး scammer အစ့ထၢဒီးတၢ်ရဲၣ်ကျဲၤ တၢ်တဘၣ်ဘၣ်ဒုးကဲထီၣ်က့ၤလၢအဘၣ်သ့ၣ်တဖၣ်န့ၣ် บิ๊กโจ๊ก ပာ်ဖျါထီၣ်ဝဲဒၣ်ဒီး ပှၤသ့ၣ်ညါဝဲဒၣ်န့ၣ်လီၤ. အဝဲဒၣ်ခါဆူညါ ပကဘၣ်ဃုထၢက့ၤ ပကထံကီၢ်ခိၣ်နၢ်ဖဲလဲၣ်တဂၤလီၤ. မၤလၢအနုထံဒီး အဝဲအိၣ်ဃူပှၤမၤတၢ်ကမၣ် တသ့ဝဲတၢ်ထူးတၢ်တီၤဘၣ် လီၤဆီအိၣ်ဃူကဟုကယာ် ကဘံးကဘၢဝဲ ဘၣ်သ့ၣ်သ့ၣ်တၢ်ကဘၣ်ဘျးဃုာ်ဒီးဧါ. မၤလၢ ဖုၣ်ထါအပှၤသ့ၣ်တဖၣ် နာ်အီၤတသ့လၢၤ ဘၣ်ဃုထၢက့ၤမတၤတဂၤလီၤ. ခါအံၤ အိၣ်က့ၤဝဲဒၣ် People's အ park အိၣ်က့ၤဝဲ ပကတဲမး ထဲနၢ်ထဖိဧါ လၢ opposition တကပၤမ့ၢ်လီၤဝဲဒၣ် ခါဆူညါ ယဆိကမိၣ်ကဒိးန့ၢ်ဝဲဒၣ်အမးလၢ အကအါနီတမံၤလၢအပူၤကွံာ်ဒံး ဘၣ်မတၤဒ်လဲၣ် ပှၤကါဃၢၤဘၣ်အၢဘၣ်သီဒီးတၢ်မူၤတၢ်ကမၣ်လၢတဘၣ်အၢဘၣ်သီဘၣ် အိၣ်က့ၤဝဲဒၣ် People's အ party တဖၣ်လီၤ. အဝဲဒၣ်န့ၣ် မ့မ့ၢ်ပကွၢ်လၢ တၢ်ကစီၣ်စံးဝဲဒၣ်နီၤ ဒီး บิ๊กโจ๊ก ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲး တပှ့ၤဘၣ်အမံၤဘၣ် ဘၣ်ဆၣ်န့ၣ် တမ့ၢ်ပိာ်ခွါဘၣ် မ့ၢ်ကီၢ်ခိၣ်လီၢ်လံၤတဲဝဲဒၣ် တမ့ၢ်ပိာ်ခွါဘၣ် လၢအမၤတၢ်ကမၣ် အဘၣ်ထွဲဝဲဒၣ်လၢ scammer ဒီး call center တၢ်တဘၣ်ဘၣ်မၤဘၣ်က့ၤ တၢ်သ့ဃၢၤကဆှီထီၣ်စ့သ့ၣ်တဖၣ် ဘၣ်ထွဲဝဲဒၣ် บิ๊กโจ๊ก ဂုာ်ဂုာ်ခံတုၤလၢတၢ်ဒိၣ်ထံးလံ စံၣ်ဝဲတပၢၢ်လၢၤဘၣ်အဃိသတးန့ၣ် ပတဲမးထွံၣ်လၢ အလီၤကတၢၢ်န့ၣ် ဘၣ်အ့ၣ်အ့ၣ်ခဲလၢာ်လီၤ. အဝဲဒၣ်သးမ့ၢ်ပှၤဒ်န့ၣ် တၢ်ကစီၣ်လၢအပူၤကွံာ်အဝဲတဲဝဲဒ်န့ၣ် အဃိသတးန့ၣ် ပကခိးကွၢ်တဝါမးနီၤ တၢ်ကပျိာ်ကွံာ်ဝဲဒၣ် အကဟံးဝဲမတၤတဂၤတၢ်ကမၣ်က့လဲၣ်ဒီး အသီတမံၤန့ၣ် ပှၤလၢအဘၣ်တၢ်ပာ်ဖျါထီၣ်အမံၤန့ၣ် မ့ၢ်ကတၢၢ် บิ๊กโจ๊ก ယၤ บิ๊กโจ๊ก ဃီဒီးတပျံၤဘၣ် သးကတိၤတၢ်ဝဲ သးကတူၢ်တၢ်ဝဲဒၣ် တၢ်လၢကပိာ်ထွဲထီၣ်ခံန့ၣ်လီၤ. အဝဲဒၣ်မ့ၢ်တၢ်ကစီၣ်ဖုၣ်ကိာ်ဖိ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.